ဂီၤလၢအဂ့ၤ ဟါလၢအဂ့ၤ ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးနီၤ, တဟါညါအံၤဟဲလီၤဒီးလံနီၤ. ကတဲပၠးန့ၢ်သုဘၣ်ဃးဒီးပဖုလါဒံၣ်နီၤ, မ့ၢ်သုနၢ်ဟူအမံၤဧါနီၤ, ဖုလါဒံၣ်န့ၣ် အဝဲကဲသုးလီၢ်လံၤတဂၤနီၤ, ခဲခဲအဝဲအိၣ်သးနံၣ်အိၣ်60လံနီၤ. လၢညါဒုးဒုးတၢ်ဒုးနီၤ, မံၤတဖျၢၣ်အံၤလီၤနီၤ, ပဖုလါဒံၣ်န့ၣ် ပှၤနီၤ အဝဲတချုးပလဲၤလၢတၢ်တဲတၢ်ဘၣ်ဃးဒီးဖုလါဒံၣ်အဂ့ၢ်အကျိၤန့ၣ် ပှၤယကတဲတၢ်ဒီးသုတစဲးနီၤ, ပှၤ သုတဒူၣ်အံၤန့ၣ်နီၤ, သုဟဲကွၢ်ယ YouTube န့ၣ်နီၤ, သုတ comment သုတတဲနီတမံၤဘၣ်, သုတ like က့ဘၣ်, သုဟဲန့ၣ်ဒ်သိးဒီးတဲပြဲၢ်န့ၣ် ဟဲန့ၣ်တသီၣ်တသဲ က့ၤတသီၣ်တသဲ, ယကွၢ်ဒီးပှၤကွၢ်မးတၢ်တကယၤခံကယၤဒီး ယထံၣ် comment တၢ်နီတမံၤ, သုမ့ၢ်ကွၢ်ကနၣ်မ့ၢ်ဝံၤဒီးသု comment လၢကွၢ်သၢနီၤ, ပမ့ၢ်ပၢၢ်ထီၣ်ဒီးပကွၢ်ဒီး ပမ့ၢ်ထံၣ်သု comment ဝဲမုၢ်နီၤဖိဒီးပသးကခုယဲၢ်, တမ့ၢ်ဧါ, ပှၤသုဒိၣ်ဒီး ယသးလၢာ်နီၤ. ပှၤတတဲအါတဲဂီၢ်လၢၤဘၣ်, ယကတဲပၠးန့ၢ်သုလၢ ဖုဖုလါဒံၣ်အဂ့ၢ်အကျိၤနီၤ, ပှၤနီၤ, ဖုလါဒံၣ်န့ၣ်နၤနၤ အဝဲဟဲလၢယသဝီန့ၣ်နီၤ, ယတဲအီၤဖုဒီး နကဲပှၤတၢ်ပၢၢ်ဆၢလီၢ်လံၤတဂၤဒီး နတဲပၠးလၢညါလၢညါ နဒုးတၢ်ဆၢကတီၢ်န့ၣ် နတဲပၠးတစဲးတမှဲမးနီၤ, အဲၣ်ဒိးသ့ၣ်ညါက့ၤ လီၤအံၤဖုဖါလါဒံၣ်န့ၣ်တဲ ဒိၣ်ဝါ, တဘၣ်နီတမံၤဘၣ် သးကတဲပၠးနၤ, အဝဲတၢ်လဲၤခီဖျိလၢညါ ယသးလဲၤခီဖျိဘၣ်န့ၣ် တဲဝဲဒၣ် ဘၣ်တနံၤန့ၣ်နၤနီၤ အသုးခိၣ်န့ၣ် မ့ၢ်လဲၤ အလဲၤဟးသုးကျိၤနီၤ, အဝဲသ့ၣ်ဟးသုးကျိၤန့ၣ် တဘျုးဂၤညါက့ၤ အဝဲသ့ၣ်အီၤန့ၣ် မုာ်လၢတၢ်ဒုးပျီၤကါယဲန့ၣ်ထံၣ်ဧါ, ပှၤအဝဲန့ၣ်န့ၣ်တဲဝဲဒၣ် လဲၤဟးသုးကျိၤန့ၣ်နီၤ ဟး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 ဝံၤလီၤန့ၣ် ပှၤလီၤဘှံးလီၤတီၤယဲတဲဝဲဒၣ်, ဟးလီၤန့ၣ်ဟဲက့ၤနၤဧၢနီၤ အဝဲသုးခိၣ် သုးခိၣ်မၢလီၤတဲဝဲဒၣ်ဟဲက့ၤနီၤ သုးခိၣ်တဲကၠိအီၤလၢ အဝဲ န့ၣ်န့ၣ် လၢတၢ်လၢစဲးန့ၣ် သုးခိၣ်တဲအီၤဟဲက့ၤနီၤ ဘျီအဝဲသ့ၣ်န့ၣ် တဘျံးခိၣ်က့ၤလီၤ က့ၤလီၤန့ၣ် မ့ၢ် အဝဲသ့ၣ်တဲဒၣ်လၢပယီၤကျိာ်ဒီးပှၤနီၤ ပယီၤန့ၣ်န့ၣ် ခိးလၢကျဲန့ၣ် ပယီၤနၢ်ဟူအဝဲသ့ၣ်တဲသကိးတၢ်မး တဲဒၣ်လၢသ့ၣ်ကဟဲက့ၤလီၤလီၤန့ၣ် ပယီၤန့ၣ်ဖီၣ်လၢစဲးန့ၣ် ပယီၤဖီၣ်သ့ၣ်န့ၣ်မး တၢ်ကလုၢ်န့ၣ်မး အဃိန့ၣ် ပယီၤခိးတီတီကျဲ ဘၢၣ်တီၤန့ၣ် ဟဲလီၤလၢကျဲန့ၣ်နီၤ တဲဒၣ်သးဖၢမီၤထူဃွါဃွါနီၤ တဲဒၣ်သးဟဲက့ၤဒီးသးသကိးတကျး ပှၤတဲနံၤတဲအ့နီၤ ဒီးတၢ်ပလီၢ်သးဝဲလဲၣ်မ့ၢ်ဧါ ဆိကမိၣ်တၢ်ဟဲဒီး အ့စ့စ့ပယီၤဒီးအိၣ်ဒီးတၢ်တအိၣ်နီတမံၤဒီး က့ၤပာ်ဒီးတၢ်အိၣ်နီတမံၤယဲဘၣ်လဲၣ်နီၤ တဲဒၣ်သးဝံပယီၤသးကျိလၢလီၢ်ခံဧါ သးဟးအ့စ့စ့လဲၣ်တဲဒၣ် သးမၤဒီးခီၣ်ဖံးယၤဖနၣ်ဖိတခိၣ်တဲဝဲဒၣ် ဘျီဒုန့ၣ် တဲဝဲဒၣ် မီၤကၠီမၤကၠါတဲဒၣ်သးထီၣ်ကၢၢ်ခိၣ်ဒီးသးထံၣ်လၢပယီၤပညိၣ်လီၤကျိန့ၣ်တဲဝဲဒၣ် မ့ၢ်ပယီၤကျါမ့ၢ်မတၤလဲၣ် မ့ၢ်အ့လိငပှ့ကယံၤငပှ့သးထံၣ် တၢ်နဲၣ်လီၤဒီးကျိဒီး အနဲၣ်လီၤသးထံၣ်ယါန့ၣ် သးတဖိယါန့ၣ်တဲနၤ တဲဒၣ်သးဘျံးနီၣ်ယိရံးကဲက့ၢ်န့ၣ် တဲဝဲဒၣ် သးရံးလီၤကဲကီၤလံၤလိၤန့ၣ် ပၢ်တဲဒၣ် သးကနၣ်ယါသးနၢ်ကုကပိာ်ကပၤန့ၣ် သီၣ်ညါ သီၣ်ညါတၢ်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  ပၢ်ကျိချံဖျိမတၤဖျိ ပၢ်တဲဝဲဒၣ် ပှၤပှၤပှၤ တၢ်ဘူၣ်ဖးဂ့ၤညါဒီး သမူသကိးကျါဘၣ်ဒိနီတဂၤဘၣ်န့ၣ် ပယီၤကျါန့ၣ် ပယီၤဖးပျုၢ်နၤတကျၢၢ်ဘၣ်နၤ တဲဒၣ်သးထီၣ်ဒၣ်န့ၣ်န့ၣ် မ့ၢ်တခးသးတကျိဘၣ်န့ၣ် ဝံၤလီၤ မ့ၢ်ဟဲထံးတီၢ်သံသးတကျိဘၣ်န့ၣ် ချုးဒံးတဲဝဲဒၣ် တဲဒၣ်ခးတဖိသးဖဲန့ၣ် တဘၣ်နီတဖျၢၣ်ဘၣ်န့ၣ် တဲဒၣ် ပှၤနၤတကလးဖးဂ့ၤညါတဲဒၣ် မ့ၢ်မၤတစဲးဒီးဒုး နသးဘုလါမၤပသဒ့ဖးန့ၣ် တဲဝဲဒၣ် ပပပပနကနၣ်ဒီး လီၤပျံၤယဲဒီးလီၤနံၤယဲလီၤနီၤ ပှၤပှၤပှၤ ပှၤဖုလါဒံၣ်န့ၣ် ပှၤမၤရ့ကသံၣ်ဂ့ၤယဲလီၤ နခးဘၣ်ညီညီဘၣ်ပှၤန့ၣ် ဘၣ်တဲဒၣ်သးလၢညါသးကသံၣ်ဂ့ၤယဲ ခးမးတပိၢ်ဘၣ်ဒီးနၤ ပယီၤခးဘိးဘိးမးတပိၢ်ဘၣ် ဖဲန့ၣ်တဘျီနီၤ တဲဒၣ်သးတၢ်လဲၤခီဖျိန့ၣ် မၤဒီးလၢခံတဘျီန့ၣ်နီၤ တဲဒၣ်သးဟဲက့ၤလီၤလၢသးသဝီပူၤန့ၣ် သးသယုၢ်စီၤ ဒ်သိးဒီးပှၤသဝီဖိဃးပြဲးတဂၤန့ၣ် တဲဝဲဒၣ် အန့ၣ်ဟီန့ၣ် ကဲသုးကျိၤခိၣ်ဒီတဂၤညါနီၤ ပဖုလါဒံၣ်န့ၣ် ပှၤတဲဒၣ် ယတၢ်အီၣ်ဖုနမၤအံၤလီၤ တဲဒၣ်သးက့ၤအိၣ်လၢသးမါဟံၣ်န့ၣ် တဲဝဲဒၣ် သးအိၣ်ဒီးပှၤသဝီဖိဃးပြုၢ်ဃးပြဲးလဲၣ် တဲဝဲဒၣ် တၢ်တနံၤန့ၣ် ပယီၤဟဲနုာ်လီၤလၢသဝီပူၤနီၤ, ပယီၤဟဲနုာ်လီၤပှိၤ တဲဝဲဒၣ်သီၣ်ပၢလၢပၢ်လါထွံၣ်မီၤတၢ်ကယၢ်ပာ်န့ၣ် တဲဝဲဒၣ် ဘျီဒီး တဲအီၤဖုနမၤအံၤလီၤ တဲဝဲဒၣ် သးတ့ၢ်ပျုၢ်ထီၣ်သး သးတ့ၢ်ဒ်သိးပှၤစုဒ့ဝ့ၤခီၣ်ဒ့ဝ့ၤ အန့ၣ်ဟီန့ၣ်အီန့ၣ်မး တဲဒၣ် special လီၤ သးအိၣ်လၢဟံၣ်န့ၣ် သးတပာ်ကျိလၢဟံၣ်ပူၤစ့စ့ဘၣ် တဲဒၣ် သးပၢလီၤကျိန့ၣ် သးပာ်လၢဃုသးကျါန့ၣ် တဲဒၣ် ဃုသးတဲ အဝဲဃုသးကျါန့ၣ် ပၢလီၤလၢဃုသးကျါန့ၣ် ဘံတဃံအဝဲခိၣ်ကနၤ ဘျီန့ၣ်န့ၣ် တဲဒၣ်ပယီၤန့ၣ် ဟဲလီၤလၢသဝီပူၤန့ၣ် ပၢကိးပသူကိးပတီၤ ဟးတီၢ်ဝဲဟံၣ်ကပိာ်ဟံၣ်ကပၤနၤ သီယါယဲန့ၣ်မး ကဟးဖီၣ်ဝဲထိၣ်ဝဲဆီ ဟးဟံးအီၣ်ဝဲဘုဒံဘုသးနၤ တဲဒၣ် သးအိၣ်သဝီပူၤန့ၣ် သးအိၣ်အီၤတဂၤအံၤလဲၣ် တဲဒၣ် ပှၤဝဲပှၤဃၣ်ဃၢၤအိၣ်ဒၣ်မး တမၤတၢ်တဘူၣ်နီတမံၤဘၣ် တဲဒၣ် သးဝဲသးကဲသုးဒုးလိၣ်ဝဲလဲၣ် နီတဂၤသံတဘျီလီၤ တဲဝဲဒၣ် ပှၤသံခံဘျီတအိၣ်ဝဲ တဲဝဲ အဃိန့ၣ် တဲဝဲဒၣ် ပယီၤကျါန့ၣ် သးကွၢ်ဖဲန့ၣ် ကအိၣ်ဃိးဂၤခွံဂၤနၤ ဟဲလီၤဖဲန့ၣ်န့ၣ် အဝဲတကျါန့ၣ် ဟဲလီၤတတုၤဒံးဘၣ် မ့ၢ်အိၣ်လၢတၢ်ချၢကဲး တဲဝဲ သးကွၢ်ဖဲစူၤဖှိၣ်လီၤခိၣ်ဖဲအီၣ်စးထီၣ်မီၤ တဲသကိးတၢ်ဒဲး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 န့ၣ် သးဘ့ၣ်လီၤဃုသး တဲခိၣ်န့ၣ် သးထုးထီၣ်သး AK သးခးတၢ်ဖိဖဲန့ၣ် တဲဒၣ် ပၢရ့လီၤဖဲန့ၣ် လၢာ်ကၠီဒီး တဲဝဲ မ့ၢ်တဲလၢာ်န့ၣ် ပှၤန့ၣ် ဟးခးပယီၤကၠါတၢ်သ့ယဲၢ် အခီၣ်ထံးန့ၣ် တချုးခးဝဲန့ၣ် ပယီၤဟဲတဲဒၣ်ဒီးဒဲး အဝဲထိၣ်ဝ့ၤစုဒ့ထိၣ်ပျုၢ်သးဒ်သိး တဲဒၣ်တသ့မတၤသ့ အိၣ်ဒ်သိးပှၤတပံဘၣ်ယဲၢ်န့ၣ် မ့ၢ်ပယီၤတဲပှၤတဂၤလိာ်ညါဘၣ် ပှၤဃၣ်ခိၣ် ပှၤတမၤဃုာ်အီၤ လၢ ကွၢ်ဝဲလၢကွဲးပဲၢ်ထီးဖှိၣ်လီၤခိၣ် ပယီၤထီးဖှိၣ်လီၤခိၣ်တဖှဲးန့ၣ် သရၣ်တၢ်ထုးထီၣ် AK ဆဲးပာ်လၢာ်ကၠီလံ သရၣ်ခးထံန့ၣ် လီၢ်ခံလီၤန့ၣ်နီၤ သးခးဝဲန့ၣ် သးစံးလဲၣ်တၢ် လၢန့ၣ်ကျါနၢ်ဟူ ကျိသီၣ်လီၤဝဲဟဲလီၤအံၤလီၤဒီး ဟဲလီၤလီၤန့ၣ် ပှၤသ့ၣ်ညါဘၣ်ဖဲန့ၣ်န့ၣ် ပှၤမၤသံက့ၤသဝီဖိဖဲန့ၣ် ဘျုးဂၤညါမး အဝဲန့ၣ်သးဘၣ်ဒိနီၤ တဲဒၣ်သးတုၤလၢကဲသးသးတပ့ၤနီၣ်ဘၣ်မး တဲဝဲဒၣ် အဃိန့ၣ်န့ၣ် အဝဲတၢ်လဲၤခီဖျိန့ၣ် ပမ့ၢ်တဲန့ၣ် အိၣ်ဘျုးခါညါမး အဝဲတဲပယီၤဖဲန့ၣ် ခံခါ ကနၣ်ဒုးမ့ၢ်ယဲန့ၣ်မးနီၤ ပဖုလါဒံၣ်န့ၣ် ခီလၢလီၢ်ခံမးနီၤ အဝဲမ့ၢ်ဟးအိၣ်သကိး ယကစးဝဲဒီးယကဒိန့ၢ် video မ့ၢ်အဲၣ်အဲၣ်နီၤ ယကမၢတဲပၠးလီၤဘၣ်ဃးဒီး အဂ့ၢ်အကျိၤတကဲးနီၤ မ့ၢ်သုကနၣ်မုာ်မုာ်ဒ်နီၤ ပကန့ၣ်န့ၣ်သနီၤ လၢလီၢ်ခံမးသနီၤ ပကတဲအါထီၣ်နီၤ တၢ်ဘျုးတၢ်ဖှိၣ်ကိးဂၤဒဲးလီၤနီၤ မ့ၢ်သုကနၣ်မုာ်ဂၤတမုာ်ဂၤဒ်န့ၣ်နီၤ သုဟ့ၣ်လီၤ comment ဖိမနုၤဖိနီၤ တဲဒ်သိးယတဲန့ၣ် သုဟဲဒီးသုကနၣ်ဒၣ်ဝံၤဒီးသုဒ်နီၤ သုတသီၣ်တသ့နီတမံၤဘၣ် သုလီၤဂာ်ဒ်သိးတဲပြဲၢ်လီၤသုဒွဲၣ် တဲအါတဲဂီၢ်တမုာ်လၢၤဘၣ်နီၤ နၤလၢဂ့ၤဟါလၢဂ့ၤကိးဂၤဒဲး.